ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိန့ၣ်သးခုစံးဘျုးက့ၤကစၢ်ယွၤအဘျုးအဖှိၣ်, လၢကစၢ်ယွၤအဘျုးအဖှိၣ်န့ၢ်ဘၣ်ဒီး မုၢ်နံၤအသီတနံၤ, န့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်, န့ၢ်ဘၣ်ဒီးတၢ်မူအသါ လၢကစၢ်ယွၤအဘျုးအဖှိၣ်လီၤ. ကစၢ်ယွၤအဘျုးအဖှိၣ်လၢပဂီၢ်န့ၣ် တလီၤတိၢ်နီတဘျီဘၣ်. ထဲလၢတနံၤညါအံၤ ပမူဘၣ်ဒံး ပကသါဘၣ်ဒံး ပထံၣ်ဘၣ်ဒံးကစၢ်ယွၤဆှၢတၢ်ဘၣ်တ့ဒံး, ပနၢ်ကုပနၢ်ဟူဘၣ်ဒံးတၢ်ဒံး, ပကိာ်ပူၤပအီၣ်တၢ်သ့ဒံးန့ၣ်, ပဘၣ်စံးဘျုးကစၢ်ယွၤလီၤ ဒီပုၢ်ဝဲၢ်. တၢ်ဆၢကတီၢ်အိၣ်ဖဲပမူအခါလီၤ. ပမ့ၢ်သံဘျီန့ၣ် ပမၤလၤကပီၤကစၢ်ယွၤတသ့လၢၤဘၣ်, ပတဲဖျါထီၣ်ကစၢ်ယွၤတၢ်မၤဂ့ၤမၤဝါဒီးတသ့လၢၤဘၣ်. ဖဲပအိၣ်မူအခါ, မ်ပကတဲဖျါထီၣ်သကိးကစၢ်ယွၤတၢ်မၤဂ့ၤမၤဝါ. ဒီပုၢ်ဝဲၢ်, တနံၤညါအံၤန့ၣ်, ယသးအိၣ်ဟဲဂ့ၢ်ဘါနၤကစၢ်ယွၤကလုၢ်ကထါလၢ တၢ်ပျၢ်ကွံာ်တၢ်ကမၣ်, တၢ်ပျၢ်ကွံာ်ပှၤဂၤတၢ်ကမၣ်. ကဲလၢပတၢ်အိၣ်မူပူၤန့ၣ် တဘျီတခီၣ်န့ၣ် ပစၢဃာ်ပှၤတၢ်ကမၣ်အိၣ်က့ၤ, ပသးတမုာ်ပှၤညီဘၣ်အိၣ်က့ၤ, ပှၤနာ်က့ ပှၤသးတမုာ်ပှၤအိၣ်က့ၤ. အဃိန့ၣ် ဖဲပအိၣ်မူအခါ, ပတၢ်ဆၢကတီၢ်ကအိၣ်လၢပကပျၢ်ကွံာ်ပှၤဂၤတၢ်ကမၣ်န့ၣ်, ပမ့ၢ်ပျၢ်ကွံာ်ပှၤဂၤတၢ်ကမၣ်န့ၣ်, ပကဘၣ်ဆိၣ်ဂ့ၤလီၤ. တနံၤညါအံၤ ယအဲၣ်ဒိးဟဲဂ့ၢ်ဘါနၤ လၢ ပျၢ်ကွံာ်ပှၤဂၤတၢ်ကမၣ်, ပကကွၢ်လံာ်စီဆှံဖဲ လံာ်မးသဲအဆၢဒိၣ် 6 အဆၢဖိ 14 န့ၣ် တဲဝဲဒၣ်, အဂ့ၢ်ဒ်အံၤ, သုမ့ၢ်ပျၢ်ကွံာ်ပှၤကညီအလီၢ်ကမၣ်တၢ်ဒီး, သုပၢ်အိၣ်လၢမူခိၣ်န့ၣ် ကပျၢ်ကွံာ်စ့ၢ်ကီးသုလီၢ်ကမၣ်တၢ်လီၤ. ဖဲပတၢ်အိၣ်မူပူၤ, ပမ့ၢ်သူၣ်ဒိၣ်သးဟ့ဘၣ်ပှၤညီတဂၤဂၤ, ပကွၢ်ပှၤညီမ့ၢ်တမုာ်ဘၣ်တဂၤဂၤ, ပှၤလၢအမၤကမၣ်ဘၣ်ပှၤတဂၤဂၤ, လံာ်စီဆှံတဲဝဲဒၣ်, ပမ့ၢ်ပျၢ်ကွံာ်အတၢ်ကမၣ်န့ၣ် ကစၢ်ယွၤကပျၢ်န့ၢ်ပတၢ်ကမၣ်လီၤ. မ့မ့ၢ်လၢ 15 ဟီဒုးတဲဝဲဒၣ်လၢ, ဒီးသုမ့ၢ်တပျၢ်ကွံာ်ဘၣ်ပှၤကညီအလီၢ်ကမၣ်တၢ်ဒီး, သုပၢ်တပျၢ်ကွံာ်စ့ၢ်ကီးသုလီၢ်ကမၣ်တၢ်ဘၣ်. ပမ့ၢ်တပျၢ်န့ၢ်ပှၤဂၤတၢ်ကမၣ်ဘၣ်, အဒိပှၤဆိၣ်ပှၤမ့ၢ်ဂ့ၤ, ပှၤတဲဆါပှၤမ့ၢ်ဂ့ၤ, ပှၤကွၢ်တလီၤပှၤမ့ၢ်ဂ့ၤ, ပှၤဒုၣ်ဒွဲၣ်စံးအီၤပှၤမ့ၢ်ဂ့ၤ, ပှၤဟးတဲအီၤပဂ့ၢ်မ့ၢ်ဂ့ၤ, ပမ့ၢ်တပျၢ်ကွံာ်ပှၤသ့ၣ်တဖၣ်န့ၣ် အတၢ်ကမၣ်ဘၣ်န့ၣ် တဲဒၣ် ကစၢ်ယွၤတပျၢ်န့ၢ်ပတၢ်ကမၣ်ဘၣ်. ဒီပုၢ်ဝဲၢ်, ပှၤမ့ၢ်တဲအၢတဲသီနဟံၣ်ဖိဃီဖိ, ပှၤမ့ၢ်စံးအၢစံးသီနဟံၣ်ဖိဃီဖိ, ပှၤမ့ၢ်ဒုၣ်ဒွဲၣ်နၤနာ်က့သ့ၣ်န့ၣ်, အကဲလံာ်စီဆှံတဲဒၣ်လၢနကဘၣ်ပျၢ်ကွံာ်အတၢ်ကမၣ်, နမ့ၢ်ပျၢ်ကွံာ်အတၢ်ကမၣ်ဒီး ကစၢ်ယွၤန့ၣ်ကပျၢ်န့ၢ်နတၢ်ကမၣ်လီၤ. ဒီးနမ့ၢ်တပျၢ်န့ၢ်အတၢ်ကမၣ်ဘၣ်န့ၣ် တဲဒၣ်ကစၢ်ယွၤန့ၣ် တပျၢ်န့ၢ်နတၢ်ကမၣ်ဘၣ်. ဒီပုၢ်ဝဲၢ်, တဘၣ်စၢဃာ်ပှၤတၢ်ကမၣ်တဂ့ၤ. လၢနတၢ်အိၣ်မူပူၤတဘျီတခီၣ်ဒီး နကတူၢ်ဘၣ်တၢ်ဟီပှၤဂၤတၢ်ကတိၤ လၢအဟဲမၤဘၣ်ဒိနဟံၣ်ဖိဃီဖိအိၣ်, လၢတဟဲမၤမုာ်နသးဘၣ်အိၣ်, လၢကဟဲဟ့ၣ်နၤတၢ်ဆိကမိၣ်. ဘၣ်ဆၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤ, လၢနတၢ်အိၣ်မူပူၤ ပှၤလၢနကဘၣ်ခဲအဒိၣ်ကတၢၢ်န့ၣ်မ့ၢ်ဒၣ်ကစၢ်ယွၤ, ခံဒူၣ်တဒူၣ်န့ၣ်မ့ၢ်ဒၣ်နဟံၣ်ဖိဃီဖိလီၤ. နတဘၣ်ခဲပှၤဂၤတၢ်ကတိၤဘၣ်, နတဘၣ်ဝံပှၤဂၤတၢ်ကတိၤဘၣ်, နတဘၣ်ဝံတၢ်စၢဃာ်ပှၤဂၤတၢ်ကမၣ်လၢနတၢ်အိၣ်မူပူၤဘၣ်. နမ့ၢ်ပာ်ဒိၣ်ကစၢ်ယွၤဒီး နမ့ၢ်ခဲနဟံၣ်ဖိဃီဖိန့ၣ် နတၢ်အိၣ်မူန့ၣ် နသူၣ်ဖှံသးဖှံလီၤ ဒီပုၢ်ဝဲၢ်. ဒီးပကကွၢ်ဒီးလံာ်စီဆှံအသီတဆၢန့ၣ်, မးသဲ 18:18 န့ၣ် တဲဒၣ်လၢ ယစံးဘၣ်တဲဘၣ်သုတီတီအံၤ, ဖဲဒၣ်တၢ်လၢသုစၢဃာ်အီၤလၢဟီၣ်ခိၣ်ချၢတမံၤမံၤန့ၣ် ကဘၣ်တၢ်စၢဃာ်အီၤလၢမူခိၣ်လီၤ. ဒီးဖဲဒၣ်တၢ်လၢသုဃဲၣ်လီၤအီၤလၢဟီၣ်ခိၣ်ချၢတမံၤမံၤန့ၣ် ကဘၣ်တၢ်ဃဲၣ်လီၤကွံာ်အီၤလၢမူခိၣ်လီၤ. ကစၢ်ယွၤကလုၢ်ကထါဝဲတဲဒၣ်, ပမ့ၢ်ဃဲၣ်လီၤကွံာ်တၢ်လၢအတမၤမုာ်ပတၢ်အိၣ်မူဘၣ်, တၢ်လၢအမၤဘၣ်ဒိပှၤအဂၤ, တၢ်ကတိၤဆါပှၤအဂၤ, တၢ်ဆိကမိၣ်ကမၣ်ပှၤအဂၤ, ပမ့ၢ်ဃဲၣ်လီၤကွံာ်လၢပတၢ်အိၣ်မူပူၤန့ၣ် တဲဒၣ် လၢမူခိၣ်န့ၣ် တၢ်ကဃဲၣ်လီၤန့ၢ်ပှၤ နၤဒီးယၤ ပတၢ်အိၣ်မူ ပတၢ်လဲၤခီဖျိဒီး ပကဘၣ်ကွၢ်ဆၢၣ်မဲာ်ဒါဟီ ပတၢ်အိၣ်မူတဂၤတခါ တဂၤတမံၤ တဒ်သိးလိာ်သးဘၣ်. တၢ်လၢသုဃဲၣ်လီၤလၢဟီၣ်ခိၣ်န့ၣ် ကဘၣ်တၢ်ဃဲၣ်လီၤလၢမူခိၣ် လံာ်စီဆှံတဲဒၣ်, ဒ်သိး ပှၤတနီၤနီၤ ပှၤဘၣ်ဆူးဘၣ်ဆါ လၢလဲၤဃ့ဘါထုကဖၣ် တၢ်ဆါဘျါဃဲၣ်လီၤကွံာ်တၢ်သ့ၣ်တဖၣ်န့ၣ် လၢကစၢ်ယွၤအဘျုးအဖှိၣ် လၢကစၢ်ယ့ၣ်ၡူးခရံာ်အမံၤ တဲဒၣ်ကဘၣ်တၢ်ဃဲၣ်လီၤကွံာ်လၢမူခိၣ်လီၤ. ဒီးဖဲဒၣ်သုစၢဃာ်တၢ်လၢဟီၣ်ခိၣ်န့ၣ် လၢမူခိၣ်န့ၣ် တၢ်ကစၢဃာ်, မ့ၢ်သုမ့ၢ်ဃဲၣ်လီၤတၢ်လၢဟီၣ်ခိၣ်န့ၣ် လၢမူခိၣ်န့ၣ် တၢ်ကဃဲၣ်လီၤကွံာ်လီၤ. မ်ပဃဲၣ်လီၤကွံာ်ပျံၤအအၢအသီ မုၣ်ကီၤလံၢ်သးအၢသးကလၤသ့ၣ်တဖၣ်န့ၣ် လၢပတၢ်အိၣ်မူပူၤ လၢပှၤဂၤတၢ်အိၣ်မူပူၤ, အဝဲန့ၣ် တၢ်ကဃဲၣ်လီၤစ့ၢ်ကီးန့ၢ်ပှၤလၢမူခိၣ်လီၤ. ပကကွၢ်ဒီးလံာ် မးသဲ 18:35 တဲဒၣ်, ဒီးသုမ့ၢ်တပျၢ်ကွံာ်သုဒီပုၢ်ဝဲၢ်အတၢ်ကမၣ်ဘၣ် လၢသုသးကံၢ်ပူၤစုာ်စုာ်ဘၣ်ဒီး, ယပၢ်အိၣ်လၢမူခိၣ်န့ၣ် ကမၤသုဒ်န့ၣ်အသိးစ့ၢ်ကီးလီၤ. နၤဒီးယၤန့ၣ် ပကဘၣ်ပျၢ်ကွံာ်ပဒီပုၢ်ဝဲၢ် အတၢ်ကမၣ် လံာ်စီဆှံတဆၢတဲဒၣ် လၢပသးကံၢ်ပူၤစုာ်စုာ် လၢပသးကံၢ်ပူၤပမိၢ်န့ၢ်ပှၤညီ မ့ၢ်အိၣ် တဘျီတခီၣ်န့ၣ် ပမိၢ်န့ၢ်ပှၤညီအိၣ် ဒ်ဟီနီၤ, အၢပှၤတဂၤအံၤကါအံၤကါဘၣ် ပကမိၢ်န့ၢ်အီၤ. အဃိန့ၣ် လံာ်စီဆှံတဲလၢပကဘၣ်ပျၢ်ကွံာ်တၢ်သ့ၣ်တဖၣ်န့ၣ်ခဲလၢာ်လၢပသးကံၢ်ပူၤစုာ်စုာ်, ဒီးပမ့ၢ်တပျၢ်ကွံာ်ဘၣ်န့ၣ်တဲဒၣ် ပၢ်အိၣ်လၢမူခိၣ်န့ၣ် ကမၤသုဒ်န့ၣ်အသိးစ့ၢ်ကီးလီၤ. ပဃ့ဘါထုကဖၣ်လီၤ ပျၢ်န့ၢ်ပှၤဂၤတၢ်ကမၣ် အဝဲကဲဝဲယအဲၣ်ဒိးတဲ ကစၢ်ခရံာ်တၢ်ထုကဖၣ်တဲ ပဘၣ်ပဃ့ဘါထုကဖၣ်ယဲလဲၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်ဘၣ်နသးတက့ၢ်. ကိၣ်လၢတနံၤဂီၢ်ဒီးတနံၤဂီၢ်န့ၣ် ဟ့ၣ်လီၤပှၤလၢမုၢ်ဆါနံၤတက့ၢ်. ပျၢ်လီၤပတၢ်ကမၣ် ဒ်ပပျၢ်ပှၤဂၤတၢ်ကမၣ်, ပရိးတၢ်ထုကဖၣ်, တၢ်ထုကဖၣ်ယဲန့ၣ်, ပရိးဟီဒီးပရိးယဲန့ၣ် ပတဲကစၢ်ယွၤလၢပျၢ်န့ၢ်ပတၢ်ကမၣ် ဒ်ပပျၢ်ပှၤဂၤတၢ်ကမၣ်, ပမ့ၢ်တပျၢ်န့ၢ်ပှၤဂၤတၢ်ကမၣ်ဘၣ်န့ၣ်, တဲဒၣ်လံာ်စီဆှံတဲဒၣ်လၢ ကစၢ်ယွၤစ့ၢ်ကီးန့ၣ် တပျၢ်န့ၢ်ပတၢ်ကမၣ်ဘၣ်. ဒ်သိးပမ့ၢ် မိၢ်န့ၢ်ဃာ်ပှၤသးလၢပသးကံၢ်ပူၤစုာ်စုာ်န့ၣ်, ပပၢ်အိၣ်လၢမူခိၣ်န့ၣ် ကမၤသုဒ်န့ၣ်အသိးစ့ၢ်ကီးလီၤ. ဒီပုၢ်ဝဲၢ်ဖဲနအိၣ်မူအခါ နတသံတဘၣ် နသးသမူတဟးထီၣ်ဒံးဘၣ်န့ၣ်, နပျၢ်ကွံာ်ပှၤဂၤအတၢ်ကမၣ်သ့, တၢ်လၢနစၢဃာ်လၢနသးကံၢ်ပူၤန့ၣ်, နမ့ၢ်ဃဲၣ်လီၤကွံာ်အီၤ ဖဲနအိၣ်မူလၢဟီၣ်ခိၣ်ခါန့ၣ်, လၢမူခိၣ်န့ၣ် ကဘၣ်တၢ်ဃဲၣ်လီၤကွံာ်လီၤ. ဖဲနအိၣ်မူခါ နမ့ၢ်စၢဃာ်ပှၤဂၤတၢ်ကမၣ်, နမ့ၢ်ကၢတံၢ်ဃာ်လၢနတၢ်အိၣ်မူပူၤတုၤလၢနသံန့ၣ်, လၢမူခိၣ်န့ၣ် တၢ်တဃဲၣ်လီၤန့ၢ်နၤဘၣ်, တၢ်တပျၢ်ကွံာ်န့ၢ်နၤဘၣ်. ဒီပုၢ်ဝဲၢ်ဖဲနအိၣ်မူခါန့ၣ် ပျၢ်ကွံာ်ပှၤဂၤတၢ်ကမၣ်, ပမ့ၢ်ကွၢ်က့ၤလၢကစၢ်ယ့ၣ်ၡူးခရံာ်န့ၣ် ကစၢ်ယ့ၣ်ၡူးခရံာ်ပျၢ်န့ၢ်ပတၢ်ကမၣ်ကိးဂၤဒဲးလီၤ. ကြၢးလၢပပျၢ်န့ၢ်ပှၤဂၤတၢ်ကမၣ်စ့ၢ်ကီး, ပှၤဘၣ်နီၢ်နီၢ်ဒီးပပျၢ်တကဲဘၣ် မ့ၢ်မၤပှၤဆါဆါဒိၣ်ကလဲာ်န့ၣ်နီၤ, ဘၣ်ဆၣ်န့ၣ် ပမ့ၢ်ကွၢ်လၢကစၢ်ယ့ၣ်ၡူးခရံာ်တၢ်အဲၣ်န့ၣ် ပပျၢ်ကဲလီၤ. ကစၢ်ယ့ၣ်ၡူးခရံာ်ဝဲ အပျၢ်န့ၢ်ပတၢ်ဒဲးဘးကဲ, ပဝဲဒၣ်စ့ၢ်ကီးကြၢးလၢပပျၢ်စ့ၢ်ကီးပှၤဂၤတၢ်ကမၣ်, ဒီပုၢ်ဝဲၢ်, မ်ကစၢ်ယွၤအဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤသုကိးဂၤဒဲးတက့ၢ်.